လၢဂ့ၤ ဟါလၢဂ့ၤ, ဂိၤမီၢ်တကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖုဒိၣ်ကၢ်လံတဘျီ, တနံၤကဒီး, တနံၤညါအံၤခီဒုး ပကတဲမးလၢ 13, 14, 15, 16 သနာ်က့ဒုး အဝဲဘၣ်ဃးလၢနံၣ်ထီၣ်သီလၢယိၤအတၢ်ဒုး အဝဲပာ်တုၤလၢ 17 သီ, ဒ်သိးယတဲမၤတခါန့ၣ် ဘၣ်ဆၣ်သနာ်က့တၢ်ကစီၣ်တခါအံၤ အဝဲဒၣ်ကီၢ်ခိၣ်အနုထံၣ် ကွဲးလီၤဝဲဒၣ်နီၤ ကီၢ်ခိၣ်အနုထံၣ် လဲၤကဲဝဲဒၣ်ဖိသၣ်ဘိသိတဲဝဲဒၣ် ကၠီၣ်တဲၣ်သူတၢ်ကတိၤ เด็กปั๊ม အဝဲဒၣ်မ့ၢ်ဝဲဒၣ် viral အတၢ်ကစီၣ်တခါ, ပှၤတနီၤနီၤဒီးတဲဒၣ်လၢအတၢ်တယိၣ်စီၤ ဒီးပကတဲယၤလဲၣ်နီၤ အနုထံၣ်န့ၣ် ชาญวีรกูล အနုထံၣ် ชาญวีรกูล ယိၤအကီၢ်ခိၣ်လဲၤလီၤဝဲတၢ်လီၢ်လဲၤဟးဝဲဒၣ်လၢ สุโขทัย တၢ်လၢ สุโขทัย န့ၣ် အယိၤရယါ สุโขทัย သ့ၣ်တဖၣ်န့ၣ် မ့ၢ်ဝဲဒၣ်ဝ့ၢ်လၢအမံၤဒိၣ်သၣ်တုၤ အိၣ်ဒီးတၢ်စံၣ်စိၤတဲစိၤသ့ၣ်တဖၣ်လၢပယီၤဟဲဒုးဝဲဒၣ်အနံၣ်လၢ 200 300 ပူၤကွံာ် ပကတဲမးဒ်န့ၣ်နီၤ. ဒီးအဝဲလဲၤနုာ်လီၤဝဲကမ့ၢ်ဝဲဒၣ်တၢ်လဲၤအိးထီၣ်တၢ်ဖံးတၢ်မၤအတၢ်ကရၢကရိတမံၤမံၤ မ့ၢ်န့ၢ်ဘၣ်န့ၣ် မ့ၢ်တၢ်ပာ်ဖျါထီၣ်ဝဲဒၣ်တၢ်လူထံသ့ၣ်တဖၣ် လၢ เมืองเก่า ဝ့ၢ်လီၢ်လံၤဖီဃး လၢအအိၣ်ဒီးတၢ်ဆူးနီၣ်ကွဲးနီၣ်အိၣ်တ့ၢ်ဒံးတုၤမုၢ်မဆါတနံၤညါအံၤ ကၠီၣ်တဲၣ်ကိးဝဲလၢ สัญลักษณ์ อนุสาวรีย์ อนุสาวสถาน တၢ်လီၢ်တၢ်ကျဲ ဘၣ်ဆၣ်နာ်က့ အဝဲဒၣ်န့ၣ် အဲၣ်ဒိးပာ်ဖျါထီၣ်ဝဲဒၣ် အသနၢၣ်တခါ ခီနၢၣ်တခါလၢ အဝဲဒၣ်မ့ၢ်ဝဲဒၣ်ကီၢ်ခိၣ်တဂၤလၢ လီၤဖိသၣ်သ့ မၤတၢ်ဒ်သိးပှၤထံဖိကီၢ်ဖိသ့ အဝဲဒၣ်ဒုးတလိၣ်တဲလၢၤဘၣ်. ပကတဲမးကဘီယူၤလၢ အလုၢ်ဒိၣ်ပှ့ၤဒိၣ်လၢလီၤဆီဆီလၢကစၢ်တၢ်န့ၣ် အိၣ်ဝဲဒၣ်ခံခိၣ်လၢကလဲၤလၢထံဂၤကီၢ်ဂၤ ဒီးကဟးလၢကီၢ်ရ့ၣ်ကါဃၢၤသ့ၣ်တဖၣ် အဝဲဒၣ်န့ၣ်လဲၤဟံးန့ၢ်ဝဲတၢ်ခွဲးတၢ်ယာ် လၢသိစဲဖးဒိၣ်တဖျၢၣ် ဒီးအလဲၤကဲဝဲဒၣ်ပှၤဘိသိ တၢ်ဂီၤမူလၢ video ဒီးယကွၢ် ကနၤလီၤ ကတၢၢ်ချါလီၤ. ဒီးစံးဝဲဒၣ်ယဲၢ်ပီၢ်န့ၣ် ယၤ အိၣ်ဒီးခီဖျိဖးယီၤနၤ ယဲၢ်ပီၢ်န့ၣ် နကမၤယဲၢ်ပီၢ်န့ၣ်ယၤဧါ, ဒီးယိၤဖုပှၢ်တဂၤလၢဘိသိန့ၣ် တဲဝဲဒၣ် ဘၣ်လံန့ၣ်လီၤ. ကူကူလၢလၢလီၤ. တုၤဖံန့ၣ်လီၤ. တုၤဖံန့ၣ်လီၤ. OK, back ကဒါက့ၤလီၢ်ခံတစဲး ဘၣ်ဃးလၢအတၢ်မၤဝဲ အဝဲသံကွၢ်စ့ၢ်ကီးပှၤလၢဟဲဘိသိသ့ၣ်တဖၣ် လၢနအိၣ်ဆူၣ်အိၣ်ချ့မၤသးဒ်လဲၣ် တၢ်အိၣ်မူတနံၤဂီၢ်တနံၤဂီၢ် နီၢ်သိဖိကျါဖိယၢက့ၤဧါ ဘါဂီၢ်က့ၤဧါ. ဘၣ်ဆၣ်သနာ်က့ တၢ်ကတိၤလၢအဝဲသူအီၤဝဲဒၣ်န့ၣ် ယဲၢ်ပီၢ်န့ၣ်ယၤဧါ, 500 พอไหม ပှၤတဲအီၤလၢ ပှၤကါကၠီတဲအီၤ ဘၣ်လံနီၤ. ဘၣ်ဆၣ်တမ့ၢ်လၢထုးထီၣ်လီၤစ့တမ့ၢ်ဘၣ်, ပှၤကစၢ် အဝဲဘိန့ၢ်ပှၤသိ ဒီးကဲဝဲဒၣ်ပှၤဘိသိဖိတဂၤ လၢသိအစဲ ပကတဲမးဒ်န့ၣ် မ့ၢ်ဝဲဒၣ်တၢ်မၤအိၣ်မံၤအိၣ်သၣ်တခါ လၢတၢ်လီၢ်အဆၢကတီၢ်, ခံမံၤတမံၤ မ့ၢ်ဝဲဒၣ်တၢ်ပာ်ဖျါထီၣ်ခိၣ်နၢ်အတၢ်ဆီၣ်လီၤသးတခါ, လဲၤသးကန့ၣ် ပကက့ၤကွၢ်လၢ comment တထံၣ်နၤဧၢ, မ့ၢ် comment ဒုးဒီပုၢ်ဝဲၢ်သ့ၣ်ဧၢ, အဟဲမးမျိုးလၢမျိုး, တဲဝဲဒၣ်န့ၣ် တယိၣ်စီၤဒၣ်န့ၣ် ဖးသ့ၣ်ညါ နမ့ၢ်လဲၤကဲစးလဲၤခွါဒုးပှၤထံဆးတဲဝဲဒၣ်နီၤ, နသူၣ်ထီၣ်တၢ်ဂီၤဒီး တၢ်ဒိတၢ်တဲာ်လၢထံဖိကီၢ်ဖိကွၢ်ဝဲဒၣ်န့ၣ် နံၤဘၣ်ဖးလဲၢ်ကီၢ်ခိၣ်အနုထံနီၤ, တဲဝဲဒၣ် နအိၣ်ဒီးတၢ်သူၣ်မံသးမုာ်ဒိၣ်မးလံဧါ လၢနဘိဘၣ်န့ၢ်သိနီၤ, နထၢလီၤန့ၢ်ဘၣ်ပှၤထံဖိကီၢ်ဖိအသိ, မ့ၢ်ဘၣ်ဃးလၢတၢ်တယိၣ်စီၤတကပၤဒီး ပဟ့ၣ်နၤလီၤ, နဖျိဂ့ၤဂ့ၤဘၣ်ဘၣ်လီၤ, အိၣ်အါဒိၣ်မးနီၤ. ဘၣ်ဃးဒီးတဲဝဲဒၣ် ပှၤဒိတၢ်ဂီၤသ့ၣ်တဖၣ်ဒီး ဒီး camera သ့ၣ်တဖၣ်ဒီး ပာ်ဝဲဒၣ်ဖဲလဲၣ်တပူၤလၢ်လၢ် အဝဲဒၣ်န့ၣ်မ့ၢ် ပှၤကဲကီၢ်ခိၣ်ဒီးကဘၣ်ပာ်ဝဲထီဘိလီၤနီၤ. တဲဝဲဒၣ်သ့ၣ်ညါတပျၢ်နါဃီဃီလၢဟဲဘိသိဖဲစဲတဖျၢၣ်န့ၣ်သု မ့ၢ်ဝဲဒၣ် တၢ်ဘျုးတၢ်ဖှိၣ်အိၣ်ဝဲဒၣ်ဒီး ကီၢ်ခိၣ်အိၣ်တနီၤ တဲဝဲဒ်န့ၣ်နီၤ. ဘၣ်တနီၤနီၤသ့ၣ် အဝဲအံၤမးမ့ၢ်ဝဲဒၣ် ယကီၢ်ခိၣ်, ကီၢ်ကၠီၣ်တဲၣ်ကီၢ်ခိၣ်, ဒီးနံၤဘၣ်ဖးလဲဝဲဒၣ်လၢတၢ်ကွဲးတခါအံၤ, ဘၣ်ဆၣ်သနာ်က့ ပမ့ၢ်ကွၢ်က့ၤလၢကျဲတဘိ လၢကျဲတဘိန့ၣ် အဝဲဒၣ်အဲၣ်ဒိးသူၣ်ထီၣ်ဝဲဒၣ် တၢ်လီၤဆီတခါခါ လၢတၢ်လၤဆၢကတီၢ်, တနီၤနီၤ comment ဝဲဒၣ် ဟံးန့ၢ်တၢ်ဆၢကတီၢ်ဝဲ လဲၤမၤတၢ်ဘျုးတၢ်ဖှိၣ်လၢ အကၢ်ဃၢၤန့ၣ်တက့ၢ်. ဘၣ်မနုၤလဲၣ်တတီၤညါတၢ် ကီတၢ်ခဲအိၣ်ထီၣ်ဝဲဒၣ် လၢပှၤလၢအအဲၣ်ကီၢ်ကၠီၣ်တဲၣ်သ့ၣ်တဖၣ်ဒီးပှၤ သုးမုၢ်ဒိၣ် ပကတဲမး ယိၤသုးမုၢ်ဒိၣ် တၢ်တဘၣ်လီၤဖီးဒ်လိာ်သးဒီး ကီၢ်ကၠီၣ်တဲၣ်ပဒိၣ်ဘၣ် ဒ်လီၢ်လီၢ်ဒ်သိးလၢပတဲကိးဘျီဘျီန့ၣ်လီၤ. တၢ်တဘျီအံၤ ကတၢၢ်ထီၣ်ကးဝဲသးလံ ဒီးကီၢ်ခိၣ်အနုထံမၤတၢ်ဒ်အံၤန့ၣ် အဝဲဒၣ် လၢကဒုးကဲထီၣ်ပှၤထံဖိကီၢ်ဖိအတၢ်ပတြၢၤ ပှၤကဟဲ comment ဝဲလၢတၢ်ပတြၢၤတၢ်ယူာ်ထီၣ်ထီ တၢ်ဃံတၢ်လၤ တအိၣ်ဘၣ်. အိၣ်ထဲလၢ ကၠီၣ်တဲၣ်ကဝဲ လီ the plus the minus အဝဲဒၣ်န့ၣ် minus တမ့ၢ် plus တပာ်ဘၣ် အခီပညီလီၤတထုးလီၤထုး ပှၤလၢကလဲၤ comment ကဟ့ၣ်ဝဲဒၣ်လၢအဂ့ၤလီၤ ဂ့ၤဒိၣ်မးလီၤ. ကဲထီၣ်ထံဖိကီၢ်ဖိတၢ်ဒိတၢ်တဲာ် ဒီးမ့ၢ်ဝဲဒၣ်ထံဖိကီၢ်ဖိအတၢ်ကွၢ်လိန့ၣ် တအိၣ်ဘၣ်စ့ၢ်နၤ အဝဲကတိၤထံၣ်ယီၢ်လဲၤလဲၤလီၤ ထံဖိကီၢ်ဖိဒူၣ်န့ၣ် အတၢ်ပလၢၢ်ဘၣ် ပှၤဘီကီး ပှၤလၢခူပူၤဝ့ၢ်ပူၤသ့ၣ်တဖၣ် အတၢ်နၢ်ပၢၢ်အါနီၢ်ပှၤဒံး ပမ့ၢ်သ့ၣ်ညါ မျးကယၤတၢန့ၣ် အဝဲသ့ၣ်န့ၣ် လၢမျးကယၤယဲၢ်လၢန့ၣ် အဝဲသ့ၣ်နၢ်ပၢၢ်တၢ် ဒီးထံၣ်ဝဲဒၣ်သ့ၣ်ညါဝဲဒၣ်ကီၢ်ခိၣ်တဂၤဟဲဃီၤန့ၣ် ဆှၢဖှိၣ်ဝဲဒၣ်တၢ်ဘျုးတၢ်ဖှိၣ်ကျိၣ်စ့သ့ၣ်တဖၣ် ဒီးတၢ်န့ၢ်ဘျုးသ့ၣ်တဖၣ်လၢအဟူးလၢ် တကးဒံးဘၣ် ဟ့ၣ်ဝဲဒၣ်ဒီးအပှၤသ့ၣ်တဖၣ် တထ့ဖးဒိၣ်သ့ၣ်တဖၣ် လၢတၢ်ဆီၣ်ထွဲအီၤလၢကျိၣ်ဖိစ့ဖိ ဖဲလၢအလီၤခီၣ်ယွဲသးအခါဒီး ဆၢကတီၢ်ခါဘၣ်ဝၣ်ဖှိၣ်က့ၤလီၤ. တၢ်လဲၤသးဒ်န့ၣ် ပှၤဝ့ၢ်ဖိ ပကတဲမး မျးကယၤ 70 အတၢ်ပာ်သး ဒီးအတၢ်စံးတၢ်ကတိၤန့ၣ် လဲၤဝဲသးဒ်န့ၣ် မ့မ့ၢ်ဝဲဒၣ် တလိၣ်ဝဲနၤ ပကီၢ်ခိၣ်ဒီး တၢ်ဟဲဘိသိဒီးပသးမုာ် ပမ့ၢ်ထံၣ်ပအဲၣ်ဒိးဒိတၢ်ဂီၤဒံးကီၢ်ခိၣ်ဒံး ပသးခုဒိၣ်မးလၢအဝဲရဲၣ်ကျဲၤတၢ် ဘၣ်ဆၣ်နာ်က့ ပှၤလၢအိၣ်လၢခူလၢဝ့ၢ် ပှၤလၢအနူၤပၢၢ်နၢ်ဘှါတၢ်သ့ၣ်တဖၣ် အတဆိကမိၣ်ဝဲဒ်သိး ပှၤကစၢၢ်ခိၣ်ဖိဒ်သိးပှၤဘၣ်. တမံၤဂ့ၤတမံၤဂ့ၤ အိၣ်ဝဲကပှဲၤဝဲဒၣ် 4 နံၣ်ဧါ တပှဲၤဘၣ်န့ၣ် ပဘၣ်ပိာ်ထွဲသကိး လၢတၢ်ပၢတၢ်ပြးလၢကဆီတလဲသး လၢတနံၣ်ဒီးတနံၣ်အတီၢ်ပူၤ တလါဒီးတလါတီၢ်ပူၤ ခိၣ်နၢ်န့ၣ် အတၢ်ဂ့ၤအိၣ်ဒီဒူၣ် အတၢ်လီၤတူာ်လီၤကာ်မ့ၢ်အိၣ်ဘၣ်တခါန့ၣ် ပှၤကထံၣ်ဝဲဒၣ်တၢ်လီၤတူာ်လီၤကာ်န့ၣ်လီၤ. မၤကၢ်လဲၣ် ဒ်သိးနတၢ်လီၤတူာ်လီၤကာ်ခါန့ၣ် ကဘၣ်တၢ်ထူးသံကွံာ်အီၤလၢကမျၢၢ်မဲာ်ညါ လၢထံဖိကီၢ်ဖိမဲာ်ညါ အဝဲန့ၣ်မ့ၢ်က့ၤဝဲဒၣ် homework လၢ အနုထံ ချၣ်ဝံရကူးအဂီၢ် ပှဲၤဒီးတၢ်ယူးယီၣ်ပာ်ကဲ.